မဆါအံၤ ဇန်နဝါလါထီၣ် 29 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် မြဝတီအဝ့ၢ် စးကစီၣ်တခီပၤလၢ မဆါအံၤ ဇန်နဝါလါထီၣ် 29 သီ ဂီၤခီ 9 နၣ်ရံၣ်ဘျဲၣ်အဆၢကတီၢ် မ့ၢ်လၢပၣ်ပလူလီၢ်ကဝီၤန့ၣ် သုးမီၤစိရိၤပှၤသုးဖိဒီးကညီဒီကလုာ် တၢ်ပူၤဖျဲးအသုးမုၢ် KNLA ပာ်ဖှိၣ်အပှၤသုးဖိ ကဆူးတၢ်ဒုးကဲထီၣ်ဒီးတၢ်ဒုးဆူၣ်အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤအပှၤသုးဖိတ့ၢ်လီၤဝဲဒၣ် ပၣ် 500 မ့ၣ်ပိၢ်သ့ၣ်တဖၣ်အိၣ်န့ၣ်လီၤ. ဇန်နဝါလါထီၣ် 28 သီအနံၤ မုၢ်ဃ့ၢ်လီၤအဆၢကတီၢ် သုးမီၤစိရိၤပှၤသုးဖိ အသုးသိလ့ၣ် အခိၣ် 30 လၢအဘျဲၣ်ဒီးအထးသိလ့ၣ်သ့ၣ်တဖၣ် ဟဲထီၣ်ဝဲလၢ ကၠိၣ်ဒိကီၢ်ဆၣ်တခီပၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ကရ့ၣ်နံၣ်ကီၢ်စဲၣ် မဲၢ်စဲဃိၣ်လီၢ်ကဝီၤကိးညါပူၤ ဇန်နဝါလါထီၣ် 18 သီ ဂီၤခီ 1 နၣ်ရံၣ်အဆၢကတီၢ် သုးမီၤစိရိၤပှၤသုးဖိလၢဘၣ်တၢ်ဖီၣ်န့ၢ်အီၤအကျါ 76 ဂၤဒီး ဃိာ်ဝဲမၤတၢ်ဖိခံဂၤ ဒီး ကသံၣ်မုၢ်ဘီအဃိ ဘၣ်တၢ်ဖီၣ်တဃာ်အီၤယဲၢ်ဂၤ ခဲလၢာ်ခဲဆ့ 83 ဂၤ ထီၣ်ထီၣ်ဃ့ၢ်အဆၢကတီၢ်န့ၣ် အဝဲသ့ၣ်ထီၣ်ထီၣ်ဃ့ၢ်ပာ်ဃုာ်ဒီး ကျိခွံခိၣ်အိၣ်န့ၣ်လီၤ. သုးမီၤစိရိၤပှၤသုးဖိလၢအထီၣ်ထီၣ်ဃ့ၢ်သ့ၣ်တဖၣ်န့ၣ် တၢ်ဒုးတီၢ်ပူၤဘၣ်တၢ်ဖီၣ်န့ၢ်အီၤအသုးခိၣ်ဒိၣ် အသုးရ့ၣ်ခိၣ် အသုးကျိၤခိၣ်ဒီး အသုးခိၣ်သ့ၣ်တဖၣ် ပာ်ခဲလၢာ်ခဲဆ့ယဲၢ်ဂၤဒီး အသုးခိၣ်ယီၤ ပာ် 15 ဂၤအိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် ကထီၣ်ထီၣ်ဃ့ၢ်ဝဲအဂီၢ်န့ၣ် အဝဲလီၢ်ကဝီၤအပူၤဒီးလၢတၢ်ချၢ အဝဲသ့ၣ်ဆဲးကျိးဝဲအိၣ်လံ 3 လါလံန့ၣ်လီၤ. ဇန်နဝါလါထီၣ် 26 သီအနံၤ သုးမီၤစိရိၤပှၤသုးဖိလၢ ထီၣ်ထီၣ်ဃ့ၢ်ပူၤဖျဲးကွံာ်ဒီး ယိၤအသုးသ့ၣ်တဖၣ်ဖီၣ်န့ၢ်အီၤဒီး အတၢ်က့ၤဆှၢလၢသုးမီၤစိရိၤပှၤသုးဖိသ့ၣ်တဖၣ်အိၣ် ခဲလၢာ်ခဲဆ့အိၣ် 68 ဂၤန့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ်ထီၣ်ထီၣ်ဃ့ၢ်အဆၢကတီၢ်န့ၣ် ကရ့ၣ်နံၣ်ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်လူၤဃုအီၤအဆၢကတီၢ်န့ၣ် တၢ်ဒုးကဲထီၣ်အိၣ်ဒီး တၢ်ဒုးတီၢ်ပူၤသုးမီၤစိရိၤပှၤသုးဖိသံကွံာ်ဃိးဂၤဒီး ဘၣ်တၢ်က့ၤဖီၣ်န့ၢ်အီၤအကဲခံဂၤအိၣ်န့ၣ်လီၤ. သုးမီၤစိရိၤပှၤသုးဖိလၢက့ၤစိာ်ဝဲ ကျိခွံခိၣ်အကျါန့ၣ် ကျိယဲၢ်ခီၣ်န့ၣ် ကရ့ၣ်နံၣ်ပာ်ဖှိၣ်ပှၤသုးဖိသ့ၣ်တဖၣ်က့ၤမၤန့ၢ်ဝဲအိၣ်န့ၣ်လီၤ. တၢ်ကစီၣ်လၢခံတီၤ ဖဲကရ့ၣ်နံၣ်ကီၢ်စဲၣ် လွဲၢ်ကီၢ်အဝ့ၢ် ဒီးကလဲၤထီၣ်လၢလွဲၢ်လ့ၤလ့ၤအဝ့ၢ်တခီပၤ ဇန်နဝါလါထီၣ် 23 သီ ဂီၤခီအနၣ်ရံၣ် 10 ဆၢကတီၢ် သုးမီၤစိရိၤပှၤသုးဖိအသုးသိလ့ၣ်တစိၤန့ၣ် ကၠီၣ်ကၠံအသဝီကပၤတုၤဆၢကတီၢ် ကရ့ၣ်နံၣ်ပာ်ဖှိၣ်ပှၤသုးဖိသ့ၣ်တဖၣ် အတၢ်ခိးဒုးအီၤဒီး တၢ်ဒုးတီၢ်ပူၤန့ၣ် သုးမီၤစိရိၤပှၤသုးဖိအသုးခိၣ်အသး 25 နံၣ် အောင်မျိုးခန့် ဒီး အပှၤသုးဖိ 15 ဂၤသံကွံာ်အိၣ်န့ၣ်လီၤ. သုးခိၣ် အောင်မျိုးခန့် ဒီးအသုးခိၣ်ယီၤယဲၢ်ဂၤန့ၣ် အစိာ်သ့ၣ်တဖၣ်န့ၣ် ဘၣ်တၢ်က့ၤစိာ်လၢလွဲၢ်ကီၢ်အဝ့ၢ်တခီပၤဒီး အပှၤသုးဖိအစိာ်အိၣ်ဒီးအစိာ် 10 န့ၣ် တၢ်ဒုးကဲထီၣ်တၢ်လီၢ်ကဝီၤကပၤဘၣ်တၢ်ကူၣ်လီၤအိၣ်န့ၣ်လီၤ. ဇန်နဝါလါထီၣ် 25 သီ မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ် သုးခိၣ် အောင်မျိုးခန့် ဒီးအသုးခိၣ်ယီၤယဲၢ်ဂၤအစိာ်န့ၣ် လၢလွဲၢ်ကီၢ်အဝ့ၢ်ဖီခိၣ် တၢ်သွၣ်ခိၣ်တတီၤဘၣ်တၢ်ကူၣ်လီၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် ပီၣ်တီကီၢ်ဆၣ် သဲခုၣ်အသဝီဒီး ကၠ့ဆီအသဝီကိးညါပူၤ ဇန်နဝါလါထီၣ် 28 သီ မုၢ်ဃ့ၢ်လီၤ 3 နၣ်ရံၣ် 38 မံးနံးဆၢကတီၢ် သုးမီၤစိရိၤပှၤသုးဖိတ့ၢ်လီၤဝဲမ့ၣ်ပိၢ်သၢဖျၢၣ်အိၣ်န့ၣ်လီၤ. ပိာ်နါကၠိကီၢ်ဆၣ် ကိတီၣ်အသဝီန့ၣ် ဇန်နဝါလါထီၣ် 28 သီ မုၢ်ဃ့ၢ်လီၤ 2 နၣ်ရံၣ် 15 မံးနံးဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ်တ့ၢ်လီၤဝဲဒၣ် မ့ၣ်အူအီၣ်မ့ၣ်ပိၢ်လၢ drone သ့ၣ်တဖၣ်ဒီး ဟံၣ်ခံဖျၢၣ်မ့ၣ်အူအီၣ်ဟးဂီၤကွံာ်အိၣ်န့ၣ်လီၤ. ကဲထီၣ်တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် တနဲၣ်ကီၢ်ဆၣ်လီၢ်ကဝီၤကိးညါပူၤ နၢ်ယံၤဂၤကစၢၢ် သုးမီၤစိရိၤပှၤသုးဖိအသုးတၢ်မဲာ်ညါတၢ်လီၢ်ကဝီၤခံတီၤလၢ တနဲၣ်လပူၤခးဒီး ပယ့မီၣ်အကဆူး အွဲလီၤ သုးတၢ်လုၢ်ခိၣ်တၢ်လီၢ်ကဝီၤန့ၣ် KIA ပာ်ဖှိၣ်ပှၤသုးဖိသ့ၣ်တဖၣ် ဇန်နဝါလါထီၣ် 26 သီအနံၤ စးထီၣ် ဝးနုာ်ဒုးဝဲဒီး ဇန်နဝါလါထီၣ် 27 သီအနံၤ က့ၤမၤန့ၢ်ဝဲသုးတၢ်လီၢ်ကဝီၤသ့ၣ်တဖၣ်အိၣ်န့ၣ်လီၤ. သုးတၢ်လီၢ်ကဝီၤအအိၣ်တ့ၢ်သ့ၣ်တဖၣ်န့ၣ် KIA ပာ်ဖှိၣ်ပှၤသုးဖိသ့ၣ်တဖၣ်ဒုးဝဲအိၣ်ဒီး ခဲအံၤဆၢကတီၢ်တၢ်ဒုးဆူၣ်အိၣ်န့ၣ်လီၤ. သုးတၢ်လီၢ်ကဝီၤလၢ KIA ပှၤသုးဖိက့ၤမၤန့ၢ်ဝဲသ့ၣ်တဖၣ်န့ၣ် December လါအတီၢ်ပူၤအဆၢကတီၢ်အခါ မ့ၢ်စ့ၣ်သးတခိၣ်ရိၣ်မဲဝဲ ဝၤရၤစိဘံၣ်ဘၢအပှၤသုးဖိသ့ၣ်တဖၣ်ဟဲထီၣ်အါမးဒီး သုးမီၤစိရိၤပှၤသုးဖိတခီပၤတ့ၢ်လီၤစဲးဝဲမ့ၣ်ပိၢ်လၢကဘီယူၤ ခးစဲးလီၤဝဲလၢကျိဖးဒိၣ်အဃိ KIA ပှၤသုးဖိက့ၤဂုာ်ကွံာ်အသးသုးတၢ်လီၢ်ကဝီၤသ့ၣ်တဖၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢတနီသရံၣ်ကီၢ်ဒိၣ်ပလီကီၢ်ဆၣ် ဇန်နဝါလါထီၣ် 25 သီအနံၤ သင်္ဃန်းတောင်အသဝီအိၣ်သုးမီၤစိရိၤပှၤသုးဖိ အသုးတၢ်လီၢ်ကဝီၤန့ၣ် KNDO သုးရ့ၣ် 7 သုးကျိၤ 2 ပှၤသုးဖိ KNDO Drone Force ပှၤသုးဖိ PDF မ့ၢ်ကီၢ်ရ့ၣ်သုးရ့ၣ် 1 ပှၤသုးဖိ T2 Sky Show ဒီး UAV4 ပှၤသုးဖိဒီး ပလီကီၢ်ဆၣ် ပကဖ ပာ်ဖှိၣ်ပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး တၢ်ဒုးတီၢ်ပူၤန့ၣ် သုးမီၤစိရိၤပှၤသုးဖိအသုးခိၣ်တဂၤဒီး ပှၤသုးဖိသံခဲလၢာ်ခဲဆ့ခွံဂၤဒီး ဘၣ်ဒိဘၣ်ထံးယဲၢ်ဂၤအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.